ထီၣ်လဲၤလံနီၤ, လဲၤလၢတမုာ်မးလိၤ, လဲၤဖီၣ်သးမံဘၣ်, လၢကီၢ်ရဘီထၣ်, တၢ်ဝါကီၢ်ဖဲန့ၣ် အိၣ်လၢမဲာ်ညါန့ၣ်ကွၢ်, သ့ၣ်ညါလီၤမ့ၢ်ဧါ, မိၤဆိဖးဒိၣ်, ကီၢ်တၢ်ဝါဝဲ, အဝဲမိၤဆိနီၤ, မိၤဆိ မိၤဆိ, ပကလဲၤလၢတမုာ်မးလိၤ လဲၤမ့ၢ်တုၤမး ဒိးပၠးသုတကလုာ်နီၤ, ထံစုလိၤခိၣ်နီၤ, ထံစုလူၢ်ခိၣ်, ကတဲတဒူတဘူၣ်ဘၣ်, အဝဲထံၣ်န့ၣ်မ့ၢ်မီၢ်ဒၣ်န့ၣ် ကဲထီၣ်ကိးထံၣ်လီၤတၢ်ကဲမိၤဆိကသးလီၤ, ကတဲဒူတဘူၣ်ဘၣ်, ကသူကစိန့ၢ်သုလၢ စံးသူကၠိလီၤ, စံးသူကၠိ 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 စံးသူကၠိ, ပက့ၤလၢထံစုလိၤခိၣ်, ပက့ၤလီၤလၢထံစုလိၤခိၣ်. စံးသူကၠိ စံးသူကၠိ, စံးသူကၠိ, ပက့ၤလၢထံစုလိၤခိၣ်. တကံကိး တဲပျးသုတၢ်မၤလၢ တကံကိးဒီး တကံကိး, တကံကိးဒီး တကံကိး တဲဘၣ်သုလၢစံးသူကၠိ, စံးသူကၠိလၢယပျဲၢ်နၢ်ဖျါအီၤတက့ၢ် အၢ လၢယပျဲၢ်, တကံ စံးသူကၠိ, အဝဲကလဲၤလၢတကံကိး တကံကိးဒီးဟီဒီးတၢ်ပျဲတဲဘၣ်သုကမၣ်နီၤ sorry, တကံကိး တကံကိး, က့ၤစံလီၤက့ၤ တကံကိး, ကီၢ်ရဘီထၣ်စံၣ်ပျီ, ကီၢ်ရဘီထၣ်စံၣ်ပျီနီၤ, ဖံးအဝါစံၣ်ပျီနီၤ, ဖံးအဝါစံၣ်ပျီလၢန့ၣ်, ဖံးအဝါစံၣ်ပျီ, စံၣ်ပျီ စံၣ်ပျီ, လၢကီၢ်ရဘီထၣ်သဝီန့ၣ်, ကီၢ်ရဘီထၣ်သဝီနီၤ, စံၣ်ပျီ စံၣ်ပျီ, ဟဲဘုဖီၣ်ဖဲဖျၢၣ်, ဘုဖီၣ်ဖဲဖျၢၣ်, စံၣ်ပျီ စံၣ်ပျီလၢန့ၣ်တကပၤဒီး, လၢန့ၣ်လၢညါကသဝီ သဝီလီၢ်လံၤမး ပှၤအိၣ်လၢန့ၣ်ပၢ်, ခဲဘျီပှၤဟဲက့ၤအိၣ်လၢယဒိတၢ်လၢယဒိတၢ်ကပၤ, ကဲန့ၣ်ဝဲဒိလၢ မၤတၢ်ဝဲဒိ လၢ အဝဲ တၢ်မနုၤကၠိလဲၣ်, လ့ချံၣ်ကၠိနီၤ, တၢ်လဲၤလၢတံၤဖိဆၢအခုးနီၤ, ခဲပဒိလီၤအံၤ ပိာ်သးမံလဲၤလၢတၢ်မဲာ်ညါမး, လၢလီၢ်ခံ, လဲၤထီၣ်လၢလ့ချံၣ်ကၠိကလဲၤဟးလၢ တံၤဖိဆၢအခုး လဲၤမ့ၢ်တုၤမးဒီး ယကဒိပၠးန့ၢ်ကဒီး နၤတကုာ်ဒီးနီၤ, ခဲအံၤပလဲၤထီၣ်ကစၢၢ်ဖၢမုၢ်လီၤ, တထီၣ်ကစၢၢ် အါအါလီၤထီၣ်ကစၢၢ်တၢ်ဘှံးသးရၣ်အံၤ, လၢထိကၢ်ကျါန့ၣ်အံၤ ထိကၢ်, ထိကၢ်ဒီဒူၣ်, ထိကၢ် ထိကၢ်, ထိကၢ်နီၤ, ထိကၢ်အံၤ လဲၤမ့ၢ်တုၤမးဒီးကဒိန့ၢ်နၤတကုာ်ဒီးနီၤ, စးထီၣ်လဲၤလံနီၤ, လဲၤလံ, ပကလဲၤလၢတမုာ်ဝါလူၤ, လဲၤဖီၣ်သးမံပၢ် လၢကီၢ်ရဘီထၣ် တၢ်ဝါကီၢ်ဖဲန့ၣ်, အိၣ်လၢမဲာ်ညါန့ၣ်ကွၢ်, သ့ၣ်ညါလီၤမ့ၢ်ဧါအံၤ, မိၤဆိဖးဒိၣ်, ကီၢ်တၢ်ဝါဝဲ, အဝဲမိၤဆိနီၤ, မိၤဆိ မိၤဆိ, ပကလဲၤလၢတမုာ်ဝါလူၤ လဲၤမ့ၢ်တုၤမး ဒိပၠးသုတကုာ်ဒီးနီၤ, လဲၤထီၣ်တၢ်အံၤတမုာ်ဝါလူၤလီၤမး, တမုာ်ဝါလူၤလဲၤလဲၤလီၤအံၤပဟဲ, လဲၤကျဲဖီၣ်သးမံပၢ်လဲၤလၢမဲာ်ညါအဖိခွါဖိလၢန့ၣ်, လဲၤထီၣ်လၢ ပပာ်မံၤပာ်လၢန့ၣ်, လၢန့ၣ်ပျၢ်, ပျၢ်ထီၣ်ဒ်, အတုၤလံ တုၤလံနီၤ, တုၤမ့ၢ်အလိၤ တုၤမ့ၢ်အလိၤ, ပတုၤမ့ၢ်အလိၤလၢညါကပဖဲးဖဲန့ၣ်ဧါ, ပဖဲးဖဲဘျီဒီး, ခဲခဲန့ၣ်ပှၤဖဲးဝဲသံးဘီးလီၤမးနီၤ, ဖိသၣ်မံၤပာ်ခိးယၤလံန့ၣ်, ဖိသၣ်မံၤပာ်ဒီးသုသ့ၣ်ညါလီၤနီၤ သုဝဲၤ, အဝဲကဲဝဲဒၣ်မိဆိ ကီၢ်တၢ်ဝါဖဲ, ကနၤလီၤ ပဒိပျးသု, အဝဲတုၤမ့ၢ်ဝဲလိၤလီၤ, စးထီၣ်ကယီကယီကယီလီၤဒီး, ကတုၤလၢဒ့ပီၢ်လီၢ်လီၤ, မ့ၢ်ဧါ တုၤလံမ့ၢ်ဧါ, တုၤလီၤဘၣ်, လၢမဲာ်ညါကဲဒံးနီၤ, တဲဝဲတၢ်တုၤဒံးတၢ် ကွၢ်နီၣ်တၢ်လီၢ်တဘၣ်တဝဲ, နာ်က့တမ့ၢ်ဝဲလိၤလီၤမးတၢ်ပျိၤခဲအံၤ, မ့ၢ်ဝဲလိၤဒီဘိလီၤ, ပကလဲၤလဲၤလဲၤတုၤလၢဒ့ပီၢ်လီၢ်မးနီၤ, ဘၣ်ဒီးပကဒိဆဲးဒီးဖဲန့ၣ်တကုာ်ဒီးနီၤ, တၢ်ဘျုးလီၤ, လၢ အဝဲ တၢ်မနုၤကၠိလဲၣ်, လ့ချံကၠိနီၤ, တၢ်ဟဲလဲၤလၢတံၤဖိဆၢအဲၣ်အခုးနီၤ, ခဲပဒိဒီးအံၤ ပိာ်သးမံလဲၤလၢတၢ်မဲာ်ညါမး, လၢလီၢ်ခံ, လဲၤထီၣ်လၢလ့ချံကၠိကလဲၤဟးလၢ တံၤဖိဆၢအဲၣ်အခုး လဲၤမ့ၢ်တုၤမးဒီး ယကဒိပျးန့ၢ်ကဒီး နၤတကုာ်ဒီးနီၤ, ခဲဒ်ပလဲၤထီၣ်ကစၢၢ်ဖဲမုၢ်လီၤ, တထီၣ်ကစၢၢ် အအါလီၤထီၣ်ကစၢၢ်တၢ်ဘှံးသးရၣ်အံၤ, လၢထိကၤကျါန့ၣ်အံၤ ထိကၤ, ထိကၤဒီဒူၣ်, ထိကၤ ထိကၤ, ထိကၤနီၤ, ထိကၤအံၤ လဲၤမ့ၢ်တုၤမးဒီးကဒိန့ၢ်နၤတကုာ်ဒီးနီၤ, ကီၢ်ရဘီထးစံာ်ပျီ, ကီၢ်ရဘီထးစံာ်ပျီနီၤ, ဖံးအဝါစံာ်ပျီနီၤ, ဖံးအဝါစံာ်ပျီလၢန့ၣ်, ပနၢ်, ဖံးအဝါစံာ်ပျီ, စံာ်ပျီစံာ်ပျီ, လၢကီၢ်ရဘီထးသဝီန့ၣ်, ကီၢ်ရဘီထးသဝီနီၤ, အံၤစံာ်ပျီစံာ်ပျီ, ဘုဖီဖဲဖျၢၣ်, ဘုဖီဖဲဖျၢၣ်, လၢန့ၣ်စံာ်ပျီစံာ်ပျီလၢန့ၣ်တကပၤဒီး လၢန့ၣ်လၢညါကသဝီ သဝီလီၢ်လံၤမး ပှၤအိၣ်လၢန့ၣ်ပၤ, ခဲဘျီပှၤဟဲက့ၤအိၣ်လၢယဒိတၢ်အိၣ်လၢယအိၣ်ဒိတၢ်ဂီၤပၤမးနီၤ, ခဲန့ၣ်ဝးဒိၣ်လၢလၢလီၤမး တၢ်ခါန့ၣ်ဝးဒိၣ်နီၤ, ကတုၤလၢကီၢ်ရဘီထးလံ, လၢတံဒါ တံဒါဒီးဖိလံၤ ပိာ်သကိးလၢဖးကူၣ်ထံကမၢဘှၢဘှၢ, လၢညါဒါလၢ ညါဒါ ထံနီၣ်ဆူၣ်မ့ၣ်အူ တဲသကိးတၢ်, တံဆံး တံဆံး ဆ့ၣ်နီၤအူကလုာ်, အိၣ်လၢတၢ်မံအီၤတဒုထံအံၤ, တၢ်မံအီၤ, ဒ်မုၣ်ဒ်ခွါသ့ၣ်တဖၣ်, ဆ့ၣ်နီၤလၢဖးကပူၤထံးန့ၣ်, အိၣ်လၢကီၢ်ချၢန့ၣ်ဟဲက့ၤအီၤ, မ့ၢ်မတၤဟဲက့ၤဟဲက့ၤ, အဝဲက့ၤမုာ်ရၣ်, လဲၤလဲၤလဲၤ, တၢ်ဖိဒိၣ်ခွါ, တၢ်နၢ်ဒိၣ်ဒီးဂ့ၤမးဝဲအံၤ ဘၣ်က့ၤဆၢယၤတုၤကၠီဒီ, သးခုဒီးစံးဘျုးဘၣ်နၤ, ဖးဒိၣ်ညါလီၤ, တၢ်ဘျုးအီၤနီၤ, တၢ်ဘျုးနီၤ, တၢ်ဘျုးနီၤ, CBC ဖိဟ့ၣ်ဂံၢ်ဟ့ၣ်ဘါအံၤကီးလၢ နအိၣ်ဒံးလၢတဲဂၤခဲ ပုၢ်ဒ့ညါညါ, လၢကဘုကီၢ်ပူၤ မူ, ဘၣ်ဝါ, ကဘုကီၢ်ပူၤ မူကဘုကီၢ်ဃု, ဃုကီၢ်ခိၣ် ဃုခါခိၣ် ဃုမၤ ဃုကီၢ်အီၣ်ဘၣ်, အီၣ်ကုအီပှဲၤ, ဃုမၤဘုမၤခိၣ်ဃီ, တၢ်ဝဲခိၣ်ဃုခီဘိလီၤ, မ့ၢ်အီၣ်နာ်က့ မိၢ်ပၢ်လၢဟးအိၣ်ယံၤအီၣ်နာ်က့ နတမ့ၢ်အီၣ်မိၢ်ပၢ်လၢတၢ်ပ့ၤနီၣ်ဖိအဘျုးအဖှိၣ်ဘၣ်. မ့ၢ်အီၣ်မိၢ်ပၢ်လၢအဲၣ်ဘၣ်ဒံးဝဲဖိအလံၤတခါနာ်က့ တၢ်ပ့ၤနီၣ်ဖိအလံၤဘၣ်. ခဲကဟဲက့ၤကွီဖး ခဲကဃုအီၣ်ကခုၣ်အီၣ်ခုၣ်ဧါ, ခုၣ်ဘၣ်ကဂၤမ့ၢ်ခုၣ် ခုၣ်ကီၢ်ခုၣ်, မ့ၢ်ဂၤမ့ၢ်ကိးဘၣ်ဂၤ, မ့ၢ်ကဘုအဖိလီၤ, ဖးကုၢ်မ့ၢ်ကမုၢ်ဂၤဖးကုၢ်, န့ၣ်လီၤ န့ၣ်လီၤ. တၢ်ဘံကျဲပၢ်ဧၢ, ဖီသးမံပၢ်, ဖီသးမံမိၢ်, လၢဝါဒ်အမါဒိၣ်ဒံးဘၣ်, လီၤ ပှၤကစၢၢ်ခိၣ်ဒုးကီးလီၤ, ဆ့ၣ်နီၤလၢမ့ၣ်အူပူၤကပၤထံလီၤတံၢ်ဧါ, မိၢ်သးက့ၤဟးယၤ ဝဲဒၣ်ဖဲက့ၤဟးတုၤလံ, ထံဆါန့ၣ် လၢန့ၣ်အဖိအလံၤတနီၤ, အဒီးတဲဝဲဒၣ်တဲဝဲယန့ၣ်, တဲဝဲဒ်န့ၣ်, ဒ်အီၤတဘျုးသးတဲသးလံ, ဖီသးမံပၢ် ဖီသးမံမိၢ်, ဖံအဝါဖံအက့နီၤ လၢသုဆၢန့ၢ်န့ၣ် မိၢ်မိၢ်, အတိၤက့တပီၢ်ဘၣ်အါလၢၤဘၣ်အီၤအံၤ, တဲသးကမၤက့ၤမနုၤလီၤ တဲက့ခါတဲဝဲ, တၢ်ကစၢ်ညါပှၤကီၢ်လံက့ၤတၢ်, ဒီး အိၣ်လၢအံၤနီၤ, ဖံဖံနီၤ, ယဲၢ်ဘ့ၣ်ယဲၢ်မၢနီၤ ဖံ, ညါညါအံၤန့ၣ် နဟံးထီၣ်ဖဲဝါက့န့ၣ် တိၤဝဲတဘၣ်လၢၤဘၣ်, ဘၣ်န့ၣ်ယထုးထီၣ်ပျးန့ၢ်အီၤနီၤ, အံၤန့ၣ် တၢ်က့န့ၣ် တၢ်တိၤတဘၣ်လၢၤဘၣ်, တၢ်မၤတၢ်မနုၤလဲၣ် နက့န့ၣ် တိၤဝဲတဘၣ်လၢၤလၢ ဘၣ်မၤတၢ်မနုၤလဲၣ်, အံၤတၢ်ယဲၢ်မၢနီၤဖံ, ယဲၢ်မၢ, ယဲၢ်မၢ, အံၤ တဘ့ၣ်ယဲၢ်မၢနီၤ, တဘ့ၣ်တမၢ, အံၤကီးနီၤ ယကတဲပျးနၤအံၤ, ကီးလၢဟံၣ်ကီးလၢစုတမၢ, ခံမၢ, နီၤ, ဘၣ်န့ၣ်သၢမၢ, လွံၢ်မၢ, ယဲၢ်မၢ, တၢ်ဘျုးတၢ်ဖှိၣ်ဟံးအီၤဝဲန့ၣ်, ဒီးတၢ်ဘျုးတၢ်ဖှိၣ်, တဲဝဲ, တဲကီးလၢနံၤမဲာ်တဲအီၤတၢ်ဘျုးတၢ်ဖှိၣ်လီၤ တဲဒ်န့ၣ်, တဲမ့ၢ်တၢ်ဘျုးတၢ်ဖှိၣ်လီၤ, ဘၣ်န့ၣ် ကီၢ်ရဘီထၣ်သဝီလၢထံ, သဝီသီ, ကီၢ်ရဘီထၣ်သဝီအံၤ, ကီၢ်ရဘီထၣ်သဝီနီၤ ဟံၣ်အိၣ်လၢသ့ၣ်ဖူကျါ, ဃိးတရံး ဃိးတရံး ဃိးတရံးအိၣ်ဖဲနီၤ, ဟံၣ်အိၣ်ဒီးပနၢ်တဒု, ဟံၣ်အိၣ်တဘျုးဖျၢၣ်ညါအံၤ လၢတၢ်ဖီလာ်န့ၣ် ဝးဒိၣ်နီၤ ဝးဒိၣ် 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 ဝးဒိၣ်အံၤ ဝးဒိၣ်, လၢတၢ်ဖီလာ်န့ၣ် အိၣ်ဒီးစံာ်ပျီမး ဖျါတဂ့ၤဘၣ်နီၤဒီးဝးဒိၣ်, ဟဲက့ၤအိၣ်ကိးဖံအဝါဖံတုၤလံ နထံအံၤ, ဖံဖံညါကၢ်ညါပှၢ်လံ ဘျီညါအံၤ, အိၣ်လၢဖးကပူၤထံးအံၤ, ယဟဲအိၣ်ကိးနီၤ အံၤဖံအဝါဖံ, မၤသးတၢ်ကဒုကဲး ပအိၣ်လၢကစၢၢ်ခိၣ်ကလိကျါဖဲဒ်ညီနုၢ်ဒုးတဘိလၢညါလီၤ. အိၣ်လၢဖးကပူၤထံးန့ၣ်, တဂၤတဂၤတဂၤ, ဖံ, နီၢ်ဖံအဝါဖံ, ကစၢ်အိၣ်တဂၤလီၤ. တၢ်ဘျုးနီၤဖံနီၤ. မိၢ်, လ့မူသ့ၣ်သုကွၢ်ကွၢ်နီၤ သုတံၢ်, ကအိၣ်တဆူၣ်အိၣ်ချ့ဘၣ်အံၤ, တုၤလၢလီၤယံၤဒီး သ့ၣ်နီၣ်ကီၢ်အီၤ ဆၢဂ့ၤဆၢဝါကီးလၢတၢ်ထုကဖၣ်, ညါညါနာ်က့ ကစၢ်မၤတပ့ၤဒိၣ်က့ဘၣ်, ကစၢ်ကွၢ်လိာ်ကွၢ်သးဒီးသးပှၢ်ခံဂၤ, နီၢ်ဖဲဟဲက့ၤအိၣ်ကိးတုၤလံခဲခဲ ပဟဲအိၣ်သကိးဒီး အလံၤအဖိ အဖိဒိၣ်ကၢ်လံၤ, ပဟဲအိၣ်ပှဲၤအဒၢးပူၤ ပဟဲအိၣ်သကိးနီၤ, လၢ တံၤဆဲးကသံၣ်ဝံၤမုၢ်ကလီၤ, တံၤဆဲးကသံၣ်, ညါညါမၤဆှီက့ၤစရ့နီၤ, တံၤတံၤအိၣ်လၢအံၤနီၤ, တၢ်သးပှၢ်ဂီၢ်လံဒီး ကိးဒီးဘၣ်ဒီးတၢ်ဆူးတၢ်ဆါကဒီး, ဒီးသ့ၣ်နီၣ်လၢတၢ်ထုကဖၣ် ဆၢဂ့ၤဆၢဝါလၢတၢ်ထုကဖၣ်, ဒီး ဂံၢ်ဖိဘါဖိမ့ၢ်အိၣ်ဒီး ကွၢ်မၤစၢၤကီးက့ၤနီၤ ပအိၣ်ယံၤလိာ်သးနာ်က့ဒီး တၢ်လၢအဘူးဒီးပှၤတမံၤန့ၣ်မ့ၢ်ကစၢ်ယွၤမ့ၢ်နီၤ, ပကဆၢဂ့ၤဆၢဝါလိာ်သးလၢယွၤအမံၤနီၤ. န့ၣ် ပပုၢ်လိၣ် ပပုၢ်ပိာ်မုၣ်ပိာ်ခွါ ဖိဒိၣ်ကၢ်လံၤ ကိးဒုကိးနီၢ်ဂၤဒဲး ပှဲၤဂ့ၤပှဲၤဝါအိၣ်တ့ၢ်အိၣ်ချ့ မ့ၢ်တၢ်ဖှံ န့ၣ် ယတၢ်ဆၢမုၢ်လၢ်လီၤ. အဝဲယွၤ ကလဲၤကုၢ်တၢ်ဒီး ဒူဖိဖျၢၣ် တၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်လၢယတိၢ်န့ၣ်ကီတက့ၢ် လၢ တၢ်ဂ့ၤဝါတၢ်ဂံၢ်တၢ်ဘါ အဘိန့ၣ် အဝဲပလိၣ်ဘၣ်တၢ် ဒီးတၢ်ထုကဖၣ် အဂ့ၢ်မိၢ်ပှၢ် မၤစၢၤန့ၣ်တက့ၢ်. တၢ်ဘျုး, တၢ်ဘျုးနီၤ, ပတံၤဆၢဂ့ၤဆၢဝါသုလံနီၤ, ဒီး ယွၤကဆိၣ်ဂ့ၤပတံၤစ့ၢ်ကီးမ့ၢ်နီၤ. ပဟဲထီၣ်လၢဆိပှၢ်ကျါ, ဆိပှၢ်ကျါမ့ၢ်နီၤ, ဆိကျါ ဆိကျါ, လၢ ဆိမးယဆိ, ပထီၣ်တုၤလၢတၢ်ပျိၢ်ခိၣ်လၢတတုၤလၢတံၤဖိဆဲးအခံဒံးဘၣ်နီၤ, ပထီၣ်တုၤလၢ တၢ်ဝံသးရၣ်, ဒ်အံၤဆိ, ကလဲၤအိၣ်တီၢ်ဟီၣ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 ်ဒ်အံၤ, ဆိပှၤဖးထီ, ခီၣ်ထံးတဖျၢၣ်တၢ် တၢ်ခဲက့ၤ, ဖျါလၢထူၣ်အံၤ, ဖးထီကံၣ်, ဒီးတုၤလၢမူခိၣ်နီၤအံၤ, ဆိကျါ, ဖီသးမ့ၢ်ဘၣ်လဲၤတလၢလၢ ဘၣ်လဲၤလူၤက့ၤအီၤကဲး, ဆိကျါ ဆိကျါ, ဆိကျါ, ဆိပှၤကျါ, ဟဲတုၤလၢတံၤဖိဆဲးအခံလၢအသးဖျါ, ဆိပှၤနီၤ ဆိကျါ, ကလဲၤအိၣ်တီၢ်ဟီၣ်ဟီၣ်, ဆိ, ဆိနီၤ ဆိ, ဆိ, ဆိကျါအံၤ, လၢခု, တုၤလံ, တုၤလံ တုၤတၢ်ဒီခိၣ်လံနီၤ, တုၤလၢတၢ်ဒီခိၣ်, တၢ်ဒီခိၣ် တၢ်ဒီခိၣ် တၢ်ဒီခိၣ်, လၢတၢ်ဒီခိၣ်လံနီၤ, တၢ်ဒီခိၣ်, ဆိကျါလဲၣ်လဲၣ်, ဖဲခုလၢဆိကျါ, သူကၠိ သူကၠိ, ဆိနီၤ ဆိ, မ့ၢ်ဝးကျိၤ, တၢ်ခဲမ့ၢ်ဝးကျိၤမးနီၤ, ကျိၤမ့ၢ်ကျိၤ, တလၢခု, မ့ၢ်လဲၤဃ့ မ့ၢ်လဲၤဃ့, ခုပူၤ, ခုပူၤနီၤ, ခုပူၤဖျါလံ, ဖျါလံနီၤ ခု, ခု, ခု ခု ခု, ခုပူၤနီၤ ခုပူၤ, ခုပူၤ ခုပူၤ, သူကၠိနီၤ သူကၠိခု, ခု, ခုပူၤနီၤ အံၤဒဲလၢန့ၣ်ဖျၢၣ်န့ၣ်, ဒဲဖျါကၠိန့ၣ်, ဇိတယဲၢ်မး ဇိနီၤအံၤ, ဖျါတဆိ, ပဖိသၣ်ခါလၢညါမူအဖဲအီၤကဘၣ်အံၤ ခဲလၢာ်လၢ ကီၢ်ချၢယိၤကီၢ်ဘျီဒီး ပတထံၣ်ဘၣ်လၢၤဘၣ် ဖဲကထံၣ်အီၤသူၣ်ခုသးခုမးနီၤအံၤ ခု, ခု, ခုနီၤ, လၢကီၢ်ယဲၢ်, တံၤဖိဆဲးယဲၢ် ယတသ့ၣ်ညါလၢၤယၤဘၣ်, တဲသးကွၢ်နီၣ်ယၤတဘၣ်လၢၤဘၣ်န့ၣ်, ယၤန့ၣ်လၢခံဂၤတဂၤန့ၣ် ကွၢ်နီၣ်ယၤတဘၣ်လၢၤခံဂၤတဂၤ, ဂ့ၤဒီးခဲလီၤဘျံး ယၤမၤတၢ်မၤ အိၣ်လၢခုလီၤ ပဟဲအိၣ်ကီးလၢခုလီၤ တၢ်ခဲဘၣ်လၢတၢ်ဖံးတၢ်မၤကတီၢ်နီၤ, ဂိၤခုဖဲသံကတီၢ်, မၤညါအိၣ်လၢန့ၣ် ထူလီၤဒဲဃဲ, မ့ၢ်အဒုးတၢ်မး, အဒုးတၢ်, ဒ်န့ၣ်, လၢခုပူၤနီၤ တံၤဖိဆဲး, လၢယဖဲခုလၢသူကၠိ, ပှၤကၠိဖျါလၢတက့ကိး လၢၢ်မုၢ်ဖိဟီနၤဧၢ တၢ်ကျါ လၢၢ်မုၢ်ဖိလၢအပၢ်, လၢၢ်မုၢ်ဖိလၢအပၢ်မး အပၢ်ဒီး တက့ကိးမး တက့ကိးလၢဖျါကၠိလၢကစၢၢ်ကျါန့ၣ်, ဆိကျါလဲၣ်လဲၣ်တၢ်ဆိမးနီၤ ဆိဇူပယၤသ့တကဲးမးနီၤ, ဆိ, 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 ဆိဖူလဲၣ်လဲၣ်လီၤ ယဆိဖူမး ဖဲခုလၢဆိကျါတံၤဖိဆဲး, ဖဲခုလၢဆိကျါ, လီၤလၢ, အိၣ်လၢဒဲပူၤမး ပဒိကၠိန့ၣ်, ဆိကျါ, နဖိ, ဆိကျါနီၤ, အဖဲခု, ခုကဲဂ့ၤမးတံၤ, ခုကဲဂ့ၤန့ၣ်ဂိၤဘၣ်ဘီကဲး ဆိဖူဖုဒိးရၣ် ဆိဖူဖု, ဒ်ဒီးညါ ဟဲအိၣ်လၢဒဲတ့ဒဲခံဂၤလီၤအံၤ, အဲကိးတံၤဖိဝဲတုၤလံ လၢအံၤ, ဆ့ၣ်နီၤတဲသကိးတၢ်လၢ ဒၢးပူၤအံၤ, တံၤဖိဝဲ, လီၤဒုး ကညါအူထီၣ်ညီကဲးကဲအီၤနကွၢ်, ဆၢဝဲတထံၣ်ဘၣ် နဘီကအိၣ်လံအခါ, ကအိၣ်လီၤ, လၢအဂီၢ်န့ၣ်ညါက့ၤ ပကွၢ်နၤဒၣ် အဝဲလိာ်နဲၣ်မ့ၢ်ပှၤ မၤဃီၤပသံနၤမ့ၢ်လဲၤယိာ်ဝဲမ့ၢ်ကွံဒုးတီၢ်နၤလၢာ်ဒၣ်, ကဲကၢ်ပျိၤခံ, ဂဲၤပျုၤ, ဂဲၤပျုၤပသံ, မ့ၢ်တက့ၢ်, ပျၢ်တခု လိာ်ပျၢ်အံၤလဲၤတၢ်မၤဟဲက့ၤမး, တချုးတဒါဘၣ်ကစၢ်ဘၣ်ဟဲ, ကယဲဟဲအိၣ်ကိးပၠးဘျီဒီး, တၢ်ဖးနၤယံလီၤ တၢ်ဘၣ်ဖံးဘၣ်မၤဒီး ဟဲက့ၤအိၣ်ကိးတံၤဖိဝဲတုၤလံ, ဒိးပၠးန့ၢ်သုလၢအဂီၢ်လီၤ သုဝဲဒ်သုထံၣ်အီၤ အဝဲဒ်ပထံၣ်ကနၤလီၤ, ပဟဲက့ၤအိၣ်ကိး, ညါညါအိၣ်လၢ မ့ၢ်အိၣ်ထံၣ်န့ၣ်, ဒီးအဖိဒီးအလံၤ, လၢ ပဟဲအိၣ်ကီၢ် ပဟဲအိၣ်ဘျုးဂၤ, ဖိလံၤ အကၢ်ဖိလံၤနၤအိၣ်ဘျုးဂၤက့ၤ, တံၤဒါနကဟဲယဲ, တံၤဒါ, လၢ ဒါဒါဖိနၤကဟဲယဲလီၤ, ပဟဲဘျုးဂၤ, ဖိသးမံ, ကွၢ်နဖိမံၤဝဲ တဖျါဒီးတခါအံၤ ပဒိတၢ်ဂီၤလီၤ, ဒိလီၤ camera လီၤမး, ပက့ၤဆှၢန့ၢ်က့ၤလီၤ, ဒိဆှၢန့ၢ်သုတၢ်ဂီၤလီၤ, သုတထံၣ်ဘၣ်ဘၣ် ဝဲဒၣ်ဖဲက့ၤထံၣ်ဘၣ်, ယလီၤနီၤ တၢ်ဘျုးကိးဂၤ, တၢ်ကဒုကဲးတၢ်, တၢ်ခံးလီၤ, တၢ်ခံးယဲ, နတဲစး, တဲကလီၤ, ကၠီဆွဲယၤတုၤကၠီဒီးတၢ်ဘျုးတၢ်ဖှိၣ် မၤန့ၢ်အီၤကဲအိၣ်ဆူၣ်အိၣ်ချ့, ဒီဖိဒီလံၤကိးဒံကိးဂၤ, တၢ်ယဲမ့ၢ်အိၣ်ညီမံၤမး တဲစံးဘျုးအီၤတၢ် မ့ၢ်ထူမ့ၢ်ထူဘၣ်, ညီမံၤညါမ့ၢ်သးဆါအံၤဒီး, မ့ၢ်မၤဂၤန့ၣ် အဝဲတမ့ၢ်လီၤဂၤက့ၤ, တတဲဂီၤမ့ၢ်အဖျၢၣ် ဒိပၠးထါတိၢ်ကဒံကဒါမး, ထါတၢ်ဘျီဘျီတိၢ်ဘၣ် မ့ၢ်သးကဲလိာ်ဘျီတိၢ်တဘၣ်လဲၣ်, ဒ်န့ၣ်လၢတခါဒ် လဲၤသုဆၢဂ့ၤဆၢဝါဘၣ်ဒီး ဆၢဂီၤမး တၢ်ဝဲပတဲယၤတသ့ဘၣ်ဒီး, တၢ်နဝီတဒၢဃီအဘၣ်လီၤ, ကဲပအိၣ်လၢဟံၣ်ပူၤစီ ပဒိတၢ်ဂီၤဒီး မၤသးခံကဲးမး, ခံတကဲးန့ၣ် ပဒိကွၢ်ဒိးသုမးနီၤ လၢပတံၤပညါ, လၢပနီၢ်ဆံးခါပအိၣ်လၢပအိၣ်သကိးပဟၢ, ဒီးအဝဲသ့ၣ် အဃိသတးန့ၣ်ဒီး ခဲအံၤဒ်ဖဲကအိၣ်ကီးတုၤနီၤ, ဒီးသုဝဲဒ်သုဟဲက့ၤတတုၤဘၣ်, သုအိၣ်လၢထံချၢကီၢ်ချၢ ဝဲဒ်ဖဲက့ၤတုၤဒီး ပတဆၢဒိးကီးသုလၢအဂီၢ်လီၤနီၤ. ကလီၤမဲ ကလီၤမဲ, ကလီၤမဲဖီလံ မံတမံတနီၤဒံး မံတအါဒံးဘၣ်, ကလီၤမဲနီၤ, ကလီၤမဲ ကလီၤမဲ ကလီၤမဲဝဲ ဝဲတီၢ်တုၤလၢကၠီၤကးလိာ်ပျီ လၢယဘျိ ဖးဝ့လ့ၣ်အကံၣ်ပျီန့ၣ် လၢယကထီၣ်ကၠိလၢယက ဟဲမ့ၢ်အိၣ်ကိးဆူမး မ့ၢ်အိၣ်ကွဲမ့ၢ်အိၣ်ကိးယၤ ဟဲမ့ၢ်အိၣ်ကိးအီၤ ဟဲက့ၤလၢမဲာ်ညါဘျီလဲၤအိၣ်ကိးအီၤက့ၤ ဃီဒုးအီၤယၤထီၣ်တဒုညါ ခဲဝံၤဒ်လဲၤအိၣ်ကိးတတုၤဒံးဘၣ် နအိၣ်သီက့သီလဲၤအိၣ်ကိးကတုၤယၤသ့ တၢ်ထံၣ်လိာ်သးဒီးသမူသကိး သူၣ်ခုသးခုမးန့ၣ် ကလဲၤလၢအခုၣ်မး ကလဲၤဃုဃု ကၠီၤကးလိာ်ကျိ သံပူၤသံပူၤ အကံၣ်ပျီမး ကံၣ်ပျီ ပကလဲၤလၢတမ့ၢ်ဝါလူၤမး ထုးလဲၤလၢန့ၣ် ထုးဟဲထုးမီၤကဲအီၤ ထုးမီၤကဲလီၤအံၤ တရူး တရူး တရူးခိၣ်ဒုးသရၣ်အံၤ သရၣ်ခိၣ်ဒိပၠးသုနီၤ တရူးသးဒိလၢအကၠိဆိ ဟဲက့ၤလီၤက့ၤလီၤလၢအခီၣ်ထံး အံၤသရၣ်န့ၣ်အံၤ သးဒီဒူၣ် ဒိတၢ်ဝါဒ့ခံကဲးမၤလိာ်ထီၣ်ကဲး ဒီဒူၣ် ပာ်ဒီးပှၤဒဲအတိၤဘိဘိ လိာ်ဘၣ်နီၤ အထူဆံးလီၤန့ၣ် သရၣ်အံၤ အဝဲကစၢၢ်ခိၣ်ပသၢသး ကစၢၢ်ခိၣ်ပသၢသး တနၢမူနၢဆှီမးအံၤ တၢ်သံပူၤဘၣ်အခီၣ်ထံးအတဖျါဝဲတၢ်တၢ်ခဲ ဒိပၠးသုနီၤ သုအိၣ်လၢယီၤယံၤဒီးကွၢ်လၢတၢ်သ့နီၤ Thank you, thank you. ထံစုလိာ်ခိၣ်နီၤ ထံစုလိာ်ခိၣ် ဖိသၣ်မံ ဖိသၣ်မံအထုးမီၤတၢ် ဝဲန့ၣ်ပတတဲဒိၣ်ဒိၣ်တဘူးဘၣ် အဝဲအထုးန့ၣ်မ့ၢ်မီၤတၢ်န့ၣ် ကဲထီၣ်ကိးထံၣ်လီၤ တၢ်ကဲမိၣ်ဆိအဃိသတးနီၤ ပတဲဒိၣ်ဒိၣ်တဘူးဘၣ် ကသူ ကဇူန့ၢ်သုလၢ ကံၣ်သူကၠိနီၤ ဇူန့ၢ်သု ကံၣ်သူကၠိ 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 ဝဲက့ၤလၢထံစုလိာ်ခိၣ်မးနီၤ ခဲပက့ၤလီၤလၢထံစုလိာ်ကျိဒ်နီၤ ကံၣ်သူကၠိ ကံၣ်သူကၠိ ကံၣ်သူကၠိနီၤ ဝဲက့ၤလီၤလၢထံစုလိာ်ဒီခိၣ် ကံၣ်သူကၠိ အိၣ်တုၤဒီးဖိသၣ်မံအဖိခွါခံဂၤလီၤ. ဖိသၣ်မံအထွံၣ်မီၢ်တၢ်လူၤထွဲအထွံၣ်လံ, အထွံၣ်ခါကဟဲအထွံၣ်မီၢ်ကဲမး, မီၢ်တၢ်ဟိမီၢ်ထိၣ်တံၢ်, ကစၢ်တဲသးအီၣ်ဘၣ်ဂုာ်ဂုာ်က့လီၤတဲဝဲ. အဃိသတးဒီးပအိၣ်တ့ၢ်လၢတၢ်လူၢ်ကီၢ်ဝဲကစၢ်ဒ်စံၣ်လီၤလၢဖီလာ်လံ. စံၣ်သူကၠိ, ဒီးပျၢ်သ့ၣ်နီၤလ့မိၢ်, အဝဲစံၣ်သူကၠိ, အဝဲ တစ့ကိး, တဲပျၢ်သုတၢ်ကမၣ်လၢ တစ့ကိးတၢ်ဖျဲၣ် တစ့ကိး, တစ့ကိးတၢ်ဖျဲၣ် တစ့ကိးနီၤ တဲဘၣ်သုလၢစံၣ်သူကၠိဒီး စံၣ်သူကၠိလၢန့ၣ်ဖျၢၣ်လၢအဖျါအီၤတက့ၢ် လၢန့ၣ်ဖျၢၣ်, တၢ်ဖျၢၣ်တက့ၢ် စံၣ်သူကၠိနီၤနီၤ, အဝဲကဒၢလၢတစ့ကိး, တစ့ကိးတဟီဒီးတၢ်ဖျၢၣ် တဲဘၣ်သုကမၣ်နီၤ sorry, အဝဲအံၤန့ၣ်ကဲဝဲဒၣ် တစ့ကိး တစ့ကိး, ကဲ zoom လီၤက့နီၤ တစ့ကိး လိာ်ကျိန့ၣ်, ဟဲက့ၤလီၤလၢထံဆူၣ်ထးပၢ်, တမ့ၢ်လၢ လဲၤမုၢ်ကီၢ်ထံဆူၣ်ခံလံပၢ်, ပဟဲက့ၤလီၤလၢ ပလီၤဘၣ်လီၤကဒါက့ၤလၢအံၤပၢ်, လၢထံဆူၣ်ထး, ပလီၤကဒါလၢထံဆူၣ်ထး ပဟဲက့ၤလီၤလၢထံကျိ ထံဆှံမဲာ်ဘီ, ထံဆှံမဲာ်ဘီ, ထံဆှံမဲာ်ဘီ. ထံဆှံမဲာ်ဘီ, ကျီၢ်ခီ ကျီၢ်ခီ, ကျီၢ်ခီနီၤ, ပှၤကညီအလီခီဒၣ်အံၤ ပှၤကညီအလီခီအံၤ, ကျီၢ်ခီ ကျီၢ်ခီန့ၣ်, ဒိးဘူးဘူးလီၤအံၤ, အခါအိၣ်လၢအီထီခိၣ် အခါအိၣ်လၢကျၢၤလီၤမးနီၤ အိၣ်လၢကျၢၤလီၤခံဘ့ၣ်, အိၣ်လၢကျၢၤလီၤ အခါန့ၣ်, အီထီခိၣ်, ဝံၤထီၣ်ပျၢ်သုနီၤအံၤ ဝံၤထီၣ်အံၤ, အဝဲပူၤဃာ်ယဲနီၤ, လၢဘ့ၣ် အီထီခိၣ်စးလၢဘ့ၣ်ကဲနီၤ, အပူၤဘီဒီးဘ့ၣ် ပူၤဘီကနၤလီၤ, ကနၤ ဒိထီၣ်ပျၢ်သုလၢထံခံပၢ်မးအံၤ, အံၤထံစုလိာ်ကျိနီၤ ဒိလၢထံခံပၢ် ပဟဲက့ၤလီၤလၢထံထးမးနီၤ, ပက့ၤလီၤလၢကီၢ်တဘီထးတပၤန့ၣ်ဟီ, နာ်က့ယဒိထီၣ်လၢထံခံအံၤ ထံဆှံမဲာ်ဘီလီၤတကျဲ, ကနၤ, ဒိလီၤလၢထံထးတပၤ, ထံထးနီၤ အံၤထံထး ထံထး, လၢဒူဖိကျါ, ထံယၤလၢ က့ၤလီၤဖဲ ထံထိၣ်ဖဲ, ထိၣ်ဖဲဒၢး, အသု, သုအိၣ်တၢ်လၢအပူၤဖဲန့ၣ်, အပူၤ, အဒံးအိၣ်တွဲၣ်မး ဒံးအဒိတဖျါတဝၤ, အပူၤ, ဒိတဖျါတဝၤဒီး ဒံး, ထိၣ်သုဖဲသုမးလၢဟီၣ်ခိၣ်လိၤ ပိာ်လံာ်ဖီ ပိာ်လံာ်ဖီ, ပိာ်လံာ်ဖီနီၤ ပိာ်လံာ် ပိာ်လံာ်, ပိာ်လံာ်အိၣ် ပိာ်နၢအိၣ်, အန့ၣ်ပိာ်လံာ်, ပိာ်လံာ် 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 ပိာ်လံာ်ဖီ, ပိာ်လံာ်ဖီ, လၢပၢ်, ပိာ်နၢမးနီၤ, ပိာ်နၢလၢလဲၣ်လၢ ပိာ်နၢ ပိာ်နၢ, ပိာ်နၢခိၣ် ပိာ်နၢခိၣ် ပိာ်နၢခိၣ်, ပိာ်နၢခိၣ်, ပိာ်နၢခိၣ် ပိာ်နၢခိၣ်နီၤ ပိာ်နၢခိၣ်, ပိာ်နၢ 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 ပိာ်နၢ, လိာ်ကျိန့ၣ်, ဟဲက့ၤလီၤလၢထံဆူၣ်ထးပၢ်, တမ့ၢ်လၢ လဲၤမုၢ်ကီၢ်ထံဆူၣ်ခံလံပၢ်, ပဟဲက့ၤလီၤလၢ ပလီၤဘၣ်လီၤကဒါက့ၤလၢအံၤပၢ်, လၢထံဆူၣ်ထး, ပလီၤကဒါလၢထံဆူၣ်ထး ပဟဲက့ၤလီၤလၢထံကျိ ထံဆှံမဲာ်ဘီ, ထံဆှံမဲာ်ဘီ, ထံဆှံမဲာ်ဘီ. ထံဆှံမဲာ်ဘီ, ပူၤလ့ၣ်ဖီ ပူၤလ့ၣ်ဖီ ခါဒီဒူၣ်လၢ ဒီဒူၣ်ဒီထၢနီၤ ဒီဒူၣ်ဒီထၢ, ဆူထးထး, ဒီးပျးလၢထးထး, လၢထးထးအံၤ, ဝ့ၢ်, ပတၢ်ဘၣ်ဃုအီၣ်ပိာ်သးဃူလၢန့ၣ်, ဖီဒီဒူၣ်ယၤအံၤ, ဖီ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 ဒီဒူၣ်အံၤ, လၢ ဒီကျး, ပတၢ်ဘၣ်တၢ်ဖိခွါလၢ, လၢ, ပာ်တၢ်စူၢ်ကဲကဲကဲ, အပိာ်လ့ၣ်ဖီ, အဖျိထီၣ်တဖျၢၣ်, ပလံၤဖီဖျိဘျီ, ပသးဖိဖိအပိာ်သး, ပိာ်သးပိာ်ဝါသးမ့ၢ်ပိာ်ဂီၤသးလၢတိၢ်တဘၣ်လၢၤ, ပိာ်ထံသးပိာ်ထံဒိၣ်ဘၣ်, ပဒး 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 ဒး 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 ဒး, ပဒး ဖးထီယံၤ ဒိၣ်ထီၣ်ခိၣ်တၢ်အိၣ်လၢကစၢၢ်ခီၣ်ထံး ပိာ်လံၤဖီ, ပိာ်လံၤဖီလၢန့ၣ်ဖီ, လၢတဖီ, လၢ လၢတဖီ. က့ၤကိးထံဒီးဒီဒူၣ်ဖိသးမံ, အဖိခွါဒဲးလၢန့ၣ်, လိၤဒိးတၢ်အံၤလၢ, ဒဲးဘၢဘၢအံၤ အိၣ်ဖဲန့ၣ်ဘျုးဘီ, က့ၤကိးထံဒီး က့ၤကိးထံဒီး, ဖိသးမံဖိခွါဒဲးလၢန့ၣ်, လၢထံကျိနံၤလၢန့ၣ် အိၣ်ဒီဒူၣ် န့ၣ်ပံာ်ဝဲထဲထဲဒီး, အဲၣ်ဒိးတၢ်တဖျါ, ပံာ်ဝဲထဲထဲဒီး, တၢ်န့ၣ်တကဒိးဖိလံ, က့ၤကူၣ်ဒိး က့ၤကူၣ်ဒိး, အနီၢ်ဆံးဘၣ်တဖျါလၢဒီး, အိၣ်လၢန့ၣ်ဒီး ဂီၤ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 , ဂီၤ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 န့ၣ်ဒဲး, အဲန့ၣ်တကဒိးလံ အံၤဒဲးတဘိခံဘိကဲအံၤကျိၤဒိးရၣ်အံၤ, ကွၢ်ကျိၤဖဲလၢဒၢးန့ၣ်, ဂ့ၤရၣ်, ကျိၤဂ့ၤရၣ်, ကျိၤဂ့ၤရၣ် က့ၤကိးထံဒီး ဒီးက့ၤကိးထံဒီး, ပဟဲက့ၤလီၤထံၣ်လိာ်ကျိ ပဟဲက့ၤလီၤဆီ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 , က့ၤဒီးအံၤက့ၤကိးထံဒီးတဘိတပြဲးဘၣ် သုသ့ၣ်ဧါ, အဘိတပြဲးဘၣ် ယကဒဲးလီၤ ယကဒဲး ယကဒဲး, အံၤ, ဒိးရၣ်အံၤ, က့ၤကိးထံဒီး, တပြဲးဘၣ်, ဖိသၣ်မံဖိခွါ, ဖိသၣ်မံဖိခွါဒဲးအီၤလၢန့ၣ်, ဟဲကဒဲးလီၤအီၤတဆီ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 , က့ၤကိးထံဒီး က့ၤကိးထံဒီး, ဒီးနီၢ်ဝါဒီးပာ်က့ၤ နီၢ်ဝါဒီး, နီၢ်ဝါဒီးက့ၤကိးထံဒီး ဒဲးန့ၣ်တကၠိဖိလံ, ပက့ၤလီၤဒဲးဆူညါဒံး, မ့ၢ်, လ့မူတဲပှၤနီၤ က့ၤတ့, ဒီးအိၣ်တဆိးချ့ဘၣ်အံၤ, ဒီး, တအိၣ်လၢလီၤကံဒီး, သ့ၣ်နီၣ်ကီၢ်, ဆၢဂ့ၤဆၢဝါဘၣ်လၢတၢ်ထုကဖၣ်, လၢညါနာ်က့ ကစၢ်မၤပ့ၤဒိၣ်က့ဘၣ်, ကစၢ်ကွၢ်လိာ်ပသးတီသးပှၢ်, မ့ၢ်က့ၤအိၣ်ဘီတုၤလံ, ပဟဲအိၣ်သကိး, အလံၤအဖိ, အဖိဒိၣ်ကၢ်လံၤ, ဟဲအိၣ်ဖဲအဒၢးပူၤ, ပဟဲအိၣ်သကိးနီၤ, သ့ၣ်သုကွၢ်ကွၢ်နီၤ သုတံၢ်, ကအိၣ်တဆူၣ်အိၣ်ချ့ဘၣ်အံၤ, တအိၣ်လၢလီၤကံဒီး, သ့ၣ်နီၣ်ကီးအီၤ ဆၢဂ့ၤဆၢဝါကီးလၢတၢ်ထုကဖၣ်, ညါညါနာ်က့ ကစၢ်မၤတပ့ၤဒိၣ်က့ဘၣ်, ကစၢ်ကွၢ်လိာ်ကွၢ်သးဒီးသးပှၢ်ခံဂၤ, ဒီးပဟဲက့ၤအိၣ်ကီးတုၤလံခဲ ပဟဲအိၣ်သကိးဒီး အလံၤအပှီၤ အဖိဒိၣ်ကၢ်လံၤ, ပဟဲအိၣ်ပှဲၤအဒၢးပူၤ ပဟဲဟးအိၣ်သကိးနီၤ, လၢ တံၢ်ဆဲးကသံၣ်ဝံၤမုၢ်ကလီၤ, တံၢ်ဆဲးကသံၣ်, ညါညါမၤဆှီက့ၤစရ့နီၤ, တံၢ်တံၢ်အိၣ်လၢအံၤနီၤ, ကစၢ်သးပှၢ်ကီးလံ ဒီးကီးဒီးဘၣ်ဒီးတၢ်ဆူးတၢ်ဆါကဒီး, ဒီးသ့ၣ်နီၣ်လၢတၢ်ထုကဖၣ် ဆၢဂ့ၤဆၢဝါလၢတၢ်ထုကဖၣ်, ဒီး ဂံၢ်ဖိဘါဖိမ့ၢ်အိၣ်ဒီး ကွၢ်မၤစၢၤကီးက့ၤနီၤ ပအိၣ်ယံၤလိာ်သးနာ်က့ဒီး တၢ်လၢအဘူးဒီးပှၤတမံၤန့ၣ်မ့ၢ်ကစၢ်ယွၤမ့ၢ်နီၤ, ပကဆၢဂ့ၤဆၢဝါလိာ်သးလၢယွၤအမံၤနီၤ. ပဟဲဂုာ်ကၢ်ထံကၢ်တမုၢ် လၢပဟဲက့ၤအိၣ်ဘှံးပတၢ် တဆံဒီးယၤဒီး လီၢ်ဃဲၤဒိၣ်သဲးဖးကးတူာ်ကၠီ, တံၤဒါဘၣ်ထီၣ်က့ၤလၢသီ, တၢ်ခါဒ်သဲးဖးပြး, တံၤဒါခုၣ်န့ၣ် တံၤဒါခုၣ်, ခုၣ်ခုၣ်ခုၣ်, ဖျါဃုာ်ဒီးစံၣ်တူကၠိအီၤ, ဒီးတက့ကိးကၠိအီၤ, စူပၠးသုတကဲးနီၤ, ထံဆးနီၤ, တၢ်ကၠိဖျၢၣ်မတၤလဲၣ်တံၤဒါ သီဃဲၤကၠိလီၤ, တံၤဒါ, အပူၤဘီဒီး ပူၤဘီကနၤ, ကနၤ, က့ၤလၢလၢထံဆူၣ်ထးဘၣ်, တမံၤလၢ လၢမုၢ်ကီၢ်ထံဆူၣ်ခံလံ, ပက့ၤလၢ ပလီၤဘၣ်လီၤတၢ်က့ၤလၢထံဘၣ်, လၢထံဆူၣ်ထး, လီၤဒၣ်လၢထံဆူၣ်ထး ပက့ၤလၢထံကျိ, ထံဆူၣ်န့ၣ် ထံဆူၣ်န့ၣ် ပိာ်လံာ်ဖီ ပိာ်လံာ်ဖီ, ပိာ်လံာ်ဖီ, ပိာ်လံာ်အိၣ် ပိာ်နၢၤအိၣ်, ပိာ်လံာ်, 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 ပိာ်လံာ်ဖီ, ပိာ်နၢၤ, ပိာ်နၢၤလၢလၢ, ပိာ်နၢၤ, ပိာ်နၢၤ, ပိာ်နၢၤခိၣ်, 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 ပိာ်နၢၤ, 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 လၢတကူထံဒီး ပဟဲက့ၤလီၤထံဆူၣ်လိာ်ကျိ ပဟဲက့ၤလီၤဆီဆီဆီ, က့ၤဒီးအ့ၣ်ကူထံဒီးဘိပြဲးဘၣ် သုသ့ၣ်ဧါ, ပြဲးဘၣ် ယကဒဲးလီၤ ယကဒဲး ယကဒဲး, အံၤ, ဒိရၣ်အံၤ, အ့ၣ်ကူထံဒီး, ပြဲးဘၣ်, ဖိသၣ်မံဖိခွါဒဲးအီၤလဲၣ်န့ၣ်, ကဒဲးလီၤအီၤတဆီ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 , ကူထံဒီး ကူထံဒီး, ယနီၢ်ဝါဒီးပာ်က့ၤ နီၢ်ဝါဒီး, နီၢ်ဝါဒီးဒီးကူထံဒီး ဒဲးန့ၣ်ကၠိဖိလံ, ပက့ၤလီၤဒဲးဆူညါဒံး, တရူးတရူး, တရူးခိၣ်လံသရၣ်အံၤ, သရၣ်ခိၣ်ဒိပၠးသ့နီၤ, တၢ်ဒိလၢအကၠိဆိ, က့ၤလီၤက့ၤလီၤလၢအခီၣ်ထံး အ့ၣ်သရၣ်ထဲအံၤ, တၢ်ဒီဒူၣ် ဒိတၢ်ဂၤဒ့ခံကဲးသ့ လိၤထီၣ်ကဲး ဒီဒူၣ်, ပာ်ဒီးပှၤဒဲအတိၢ်ဘိဘိ လိၤဘၣ်နီၤ, အထူၣ်ဆံးလီၤန့ၣ် သရၣ်အံၤ, ကခိၣ်ပသၢသးဒီးနမူနဆှီမးအံၤ, တၢ်သံပူၤဘီအခီၣ်ထံးတပျၢ်ဝဲတၢ် တၢ်ခဲ, ဒိပၠးသ့နီၤ, သ့အိၣ်လၢယံၤဒီးကွၢ်လၢတၢ်သ့နီၤ, Thank you, thank you. ဒိလီၤလၢခုးခံပၤအံၤ လၢခုးခံပၤနီၤ, ခုးခံပၤဒိဖျါလီၤတုၤလၢကၠီကးလိာ်ကျိလၢခံပျီန့ၣ်က့အံၤ အလၢ ပကဃုလၢတကပၤ လၢကွၢ်ဝဲန့ၣ် နွံဖျါတဖျၢၣ်လံ နွံဖျါတဖျၢၣ်လံမးနီၤ, မဲကဲအိၣ်ဘှံး မဲကဲအိၣ်ဘှံး, အိၣ်ဘှံးအိၣ်သါ, အိၣ်ဘှံးအိၣ်သါ, အိၣ်ဘှံးအိၣ်သါ. ဒိပၠးလၢအဂၤနီၤ, လၢအဂၤန့ၣ် ကဲဝဲပတခွါလီၤမးနီၤ, ဒီမုၢ်ဒီတခွါလီၤ ပတထံၣ်ဘၣ်လိာ်သးအါအါဘၣ်, အဝဲ ပထံၣ်ဘၣ်လိာ်သး, လၢဖိသၣ်ခါမ့ၢ်ထံၣ်ဘၣ်လိာ်သးဘျါဘျါဒိၣ်ဘၣ်, နကဲထံၣ်လိာ်သးလၢအၢနီၤ, နကဲလီၤဝဲကထံၣ်လိာ်က့ၤသးနီၤ, အဝဲတံၤဖိဆၢအဖိခွါမးနီၤ, အဝဲ ပဃုမ့ၢ်ဒၣ်ပတမုၢ်တခွါ ဖိဒိၣ်ကၢ်လံၤသ့ၣ်တဖၣ်လီၤ, ဘၣ်ဆၣ်နာ်က့ဒီး ပတသ့ၣ်ညါလိာ်သးဘၣ်, ဘၣ်ဆၣ်နာ်က့န့ၣ် ပမ့ၢ်ဒၣ်ဒီပုၢ်ဝဲၢ်သ့ၣ်တဖၣ်ခဲလၢာ်လီၤမးနီၤ, အဂၤဒ်တံၤဖိဆၢအဒိၣ်မးနီၤ, တံၤဖိဆၢအဒိၣ်, ဒိးန့ၢ်ပၠးသုပှဲၤပှဲၤနီၤ, ပဟးတုၤလၢတုၤမ့ၢ်လူၤလၢပဒ့ပီလီၢ်လၢညါကန့ၣ်, တၢ်ဘျုးနီၤ, ယွၤဆိၣ်ဂ့ၤသုကိးဂၤ. ကဲ ပဟဲလီၤလံနီၤ, လီၤလံလၢထံကျိလၢပဟဲထီၣ်မုၢ်ကၢအခီၣ်ထံးန့ၣ်, ခဲအံၤဒီးပကလဲၤလီၤလၢထံကျိမးနီၤ, ကဲဝဲပှၤဖဲး ပှၤဖဲးဒီ Noel, the angels did say, was to certain poor shepherds. อยากจะจองตัวเธอเป็นของฉันคนเดียว เปล่าเปลี่ยวอยู่นานเท่าไหร่ เห็นเธอก็อยากสมัครใจ ขอโปรดทราบเอาไว้ดวงใจฉันให้เธอครอง แอบมองอย่ามองขอ ขออ้อนวอนเมตตาสักหน่อย รู้ไหมใครเฝ้าคอย ส่งยิ้มให้หน่อย ปล่อยชื่นใจ หากจะมีไมตรีมารักกันดีกว่า จะพาสู่ความสิ้นสุด เธอก็สุขจะห่วงห่วงแสนเจ็บ หากจะลวงดวงใจไปฉันตรม ด้วยรัก อยากฝากไว้ในหัวใจที่หมายมั่น ขอเพียงได้พบกัน สบตาให้วัน แค่นั้นพอ လိာ်ပျၢ်အံၤလဲၤတၢ်မၤဟဲက့ၤမး အံၤ တချုးဒါဘၣ်ကစၢ်ဘၣ်ဟဲ က့ၤယဟဲအိၣ်ကိးပၠးဘျီဒီး တၢ်ဖးနၤယံလီၤ တၢ်ဘၣ်ဖံးဘၣ်မၤဒီး ဟဲက့ၤအိၣ်ကိးတံၤပဝါတုၤလံ บอกให้เธอไม่เปลี่ยนใจ บอกเอาไว้ว่ารัก มันสัญญาว่าจะลบคืนรัก จำคำน้องไว้ให้ดี บอกพี่เธอขอสาบาน หากว่าผิดไปจากนี้ ให้ข้าดินลงโทษทันที หากมีใครไม่ซื่อตรง ပဟဲဘျုးဂၤ ဖိသၣ်မံ ကွၢ်ဖိမုၣ်ဝဲ တဖျါဒီးတခါအံၤ ပဒိတၢ်ဂီၤလီၤ ဒိလီၤ camera လီၤမး ပက့ၤဆၢန့ၢ်က့ၤလီၤ ဒိဆၢန့ၢ်သုတၢ်ဂီၤလီၤ သုတထံၣ်ဘၣ်ဘၣ် ဝဲဒၣ်ဖဲက့ၤထံၣ်ဘၣ် ယလီၤနီၤ တၢ်ဘျုးကိးဂၤ. မံၤအီၣ်နာ်က့ မိၢ်ပၢ်လၢဟးအိၣ်ယံၤအီၣ်နာ်က့ တမံၤအီၣ်မိၢ်ပၢ်လၢတၢ်ပ့ၤနီၣ်ဖိအဘျုးအဖှိၣ်ဘၣ်. မ့ၢ်လီၤမိၢ်ပၢ်လၢအဲၣ်ဘၣ်ဒံးဘၣ်ဖိအလံၤခါနာ်က့ တၢ်ပ့ၤနီၣ်ဖိအလံၤဘၣ်. ခဲကကီၢ်ဟဲစိာ်ကွီဖး ခဲကဃုဘၣ်ကခုၣ်အဖိဧါ, ခုၣ်ဘၣ်ကီခုၣ်ဘၣ်ကဂၤမိၢ်ဖိ ခုကီခုၣ်, မ့ၢ်ဂၤမ့ၢ်ကိးပာ်ဂၤ, မ့ၢ်ကဘျုးအဖှိၣ်လီၤ. ကဘျုး, The first Noel, the angels did say, was to certain poor shepherds. อยากจะจองตัวเธอเป็นของฉันคนเดียว เปล่าเปลี่ยวอยู่นานเท่าไหร่ เห็นเธอก็อยากสมัครใจ ขอโปรดทราบเอาไว้ดวงใจฉันให้เธอครอง แอบมองอย่ามองขอ ขออ้อนวอนเมตตาสักหน่อย รู้ไหมใครเฝ้าคอย ส่งยิ้มให้หน่อย ปล่อยชื่นใจ หากจะมีไมตรีมารักกันดีกว่า จะพาสู่ความสิ้นสุด รักเธอก็สุดจะห่วงห่วงแสนเจ็บ หากจะลวงดวงใจไปฉันตรม ด้วยรักอยากฝากไว้ ในหัวใจที่หมายมั่น ขอเพียงได้พบกัน สบตาให้วัน แค่นั้นพอ ဒ်လီၤလၢခုးခံပၤအံၤ လၢခုးခံပၤနီၤ, ခုးခံပၤဒိလီၤဖျါလီၤတုၤလၢကၠီၤကးလိာ်ကျိလၢစံာ်ပျီနထံၣ်အံၤ ဖျါလၢ ကစၢၢ်ဖျါလၢ ကၠီၤကးလိာ်ကျိအံၤ, ဂိၢ်ဃုပဂိၢ်ဃုလၢတကပၤ, တကွၢ်အိၣ်န့ၣ်, ညွံဖျါတဖျၢၣ်လံ ညွံဖျါတဖျၢၣ်လံမ့ၢ်နီၤ, ဟဲက့ၤအိၣ်ဘှံး ဟဲက့ၤအိၣ်ဘှံး, အိၣ်ဘှံးအိၣ်သါ, အိၣ်ဘှံးအိၣ်သါ အိၣ်ဘှံးအိၣ်သါ, ပဟဲဂိၢ်စၢၤတံၤဒါခုၣ်, ယၤဒ်ဖးအူပြိလီၤ, လၢပဟဲက့ၤအိၣ်ဘှံးပှၤတၢ်ကိၢ်လီၤ, အိၣ်တဂၤတဂၤ, လီၤပတံၤဃဲၤတိၢ်, တံဆံဒီးယၤဒ် လီၤဃဲၤတိၢ်သဲးဖးကးတူာ်ကၠီ, တံၤဒါဘၣ်ထီၣ်က့ၤလၢသီ, ယတၢ်ခါဒ်သဲးဖးပြး, တံၤဒါခုၣ်လၢ တံၤဒါခုၣ်, ခုၣ်ခုၣ်ခုၣ်, ဖျါဃုာ်ဒီးစံာ်သူကၠိအီၤ, ဒီးတက့ကိးကၠိအီၤအံၤ, စူပၠးသုတစဲးနီၤ, အံၤထံဆးလီၤ, ဟဲလၢ တၢ်ကၠိဖျၢၣ်မတၤလဲၣ်တံၤဒါ, သီၣ်ဃဲၤကၠိနီၤ, တံၤဒါဖဲသီၣ်ဃဲၤကၠိ ဖိသၣ်မံခုၣ်, ဖိသၣ်မံခုၣ်နီၤ, ဟဲက့ၤတုၤလၢဖိသၣ်မံခုၣ်လံ, အကစၢ်တဲဝဲသးတၢ်ကဲတဂ့ၤအါဘၣ်, တၢ်ဆိဖူ ဆိဖူအတၢ်ဒိၣ်လၢယက့ၤအိၣ်ကလၢၤဘၣ်, ဆိဖူဖးဒိၣ်ဒီးအံၤ, ကဂိၢ်ဝဲတချုးဘၣ်တနံၤညါ ဟဲကၢယၤလၢ တဆီတဆီအဃိသတးန့ၣ် ကစးထီၣ်ဂိၢ်ဝဲခဲမုၢ်ဆ့ၣ်လီၤ, ဖိသၣ်မံ အခုၣ်နီၤ, ထံစုလူၤခိၣ်မး, ထံစုလူၤခိၣ်, ထံစုလူၤ, တမ့ၢ်ဝဲလူၤလီၤ, ဟဲက့ၤကဒါလၢပၢ်မး, လၢပၢ်ဒိကၠိကဒါလၢတမ့ၢ်ဝဲလူၤ, ဟဲက့ၤလၢထံစုလူၤမးနီၤ, လီၤလၢထံစုလူၤကျိလၢတၢ်ဖီလာ်လံမ့ၢ်, လၢထံစုတြီၢ်ပလီၤဖဲ, လၢတၢ်ကြီန့ၣ်နီၤ, လီၤဆီဆီဆီ, ဖိသၣ်မံဖဲးဝဲဒၣ်ထံစုလူၤမး, တၢ်ခဲ ပက့ၤလီၤကွၢ်လိအထွံၣ်ဖုတၢ်ပူၤဝဲဒၣ်, မ့ၢ်အမီၢ်မတၤလဲၣ်တီၢ်တဘၣ်, က့ၤကွၢ်ဒီးစၢ်ကွၢ်နီၤ, က့ၤလီၤဆီဆီ ပတဲဝဲတဖုတၢ်ဘၣ်, အဃုက့ၤဝဲနၢဂၤကျိၤတဘၣ်လၢၤဘၣ်တဲဝဲ, အတၢ်လဲၤကံၣ်က့ၤဖဲလဲၣ်တီၢ်တဘၣ်လၢၤဘၣ်တဲဝဲ, န့ၣ်နီၤ, တၢ်မုာ်ဘၣ်ယၤရၣ်ယၤဒ်, ယဟးလၢပှၢ်ကျါန့ၣ် ယဒိဖျါယမဲာ်သးဘၣ်နာ်က့, တၢ်မုာ်ဘၣ်ယၤဒၣ်, ဟဲက့ၤဃီၤလၢဖိသၣ်မံဟဲခုၣ်ကျါဝဲ, ခဲဟးလၢပှၢ်ပူၤတၢ်ဘှံးတၢ်ရၣ်, ဟဲက့ၤဃီၤလၢ ပှၢ်ပူၤသ့ၣ်ပှၢ်ကျါ ဆိပှၢ်ကျါ, ဆိအိၣ်က့ၤ, ဆိလၢပၢ်, ဆိပှၢ်အံၤဆိ, ဆိအံၤဆိ, တခိၣ်, အဝဲ, တယုၢ်သး, ယဟးလၢပှၢ်ပူၤတၢ်ဘှံးတၢ်ရၣ်, ဆိလၢထူၣ်က့ၤ, ဘျီတဒိၣ်အါလၢၤ, ဖးဒိၣ်, က့ၤဃီၤလၢဖိသၣ်မံခုၣ်, ဖိသၣ်မံခုၣ်လၢ ဟးထုးမီတၢ်, ဒ်စုဝဲ, တၢ်လူလၢ, ဖိသၣ်မံခုၣ်, ဟဲက့ၤဃီၤလၢ ဝဲပှၢ်ပျီ, မုၢ်ရၣ်, တၢ်မုာ်ဘၣ်ယၤရၣ်ဟဲက့ၤ, ဟးမုၢ်ရၣ် မုၢ်ရၣ်, ဒိပၠးလၢအဂၤနီၤ, လၢအဂၤန့ၣ် ကဲဝဲပတခွါလီၤမ့ၢ်နီၤ, ဒီမုၢ်ဒီတခွါလီၤ ပတထံၣ်ဘၣ်လိာ်သးအါအါဘၣ်မ့ၢ်နီၤ, အဝဲ, ဂုာ်ဃုမ့ၢ်နီၤ, ပထံၣ်ဘၣ် လၢဖိသၣ်ခါမ့ၢ်ထံၣ်ဘၣ်လိာ်သးဘျးဘျးတိၢ်တဘၣ်, နကဟဲထံၣ်လိာ်သးလၢအနီၤ, ခဲကဲလီၤဝဲဟဲက့ၤထံၣ်လိာ်က့ၤသးနီၤ, အဝဲတံၤဖိဆၢအဖိခွါမ့ၢ်နီၤ, အဝဲအံၤ, ဂုာ်ဃုမ့ၢ်ဒၣ်ပတမုၢ်တခွါ ဖိဒိၣ်ကၢ်လံၤသ့ၣ်တဖၣ်လီၤ, ဘၣ်ဆၣ်နာ်က့ဒီး ပတသ့ၣ်ညါလိာ်သးဘၣ်, ဘၣ်ဆၣ်နာ်က့န့ၣ် ပမ့ၢ်ဒၣ်ဒီပုၢ်ဝဲၢ်သ့ၣ်တဖၣ်ခဲလၢာ်လီၤမ့ၢ်နီၤ, အဂၤဒ်တံၤဖိဆၢအဒိၣ်မ့ၢ်နီၤ, တံၤဖိဆၢအဒိၣ်, ဒီးန့ၣ်ပၠးသုပှဲၤပှဲၤနီၤ, ပဟးတုၤလၢတမံၤလူၤလၢပဒ့ပီလီၢ်လၢညါကန့ၣ်, တၢ်ဘျုးနီၤ, ယွၤဆိၣ်ဂ့ၤသုကိးဂၤ, တမ့ၢ်ဝါမ့ၢ်နီၤ, အအံၤလၢဖုဖုဖုတၢ်ဝါလၢပျၢၤမၤစၢၤပှၤအံၤ, ဖိလံၤဖဲးနာ်က့တကူၣ်ဘၣ်, အအံၤဝဲမ့ၢ်တၢ်စံၣ်စိၤတဲစိၤဖးဒိၣ်တခါမ့ၢ်နီၤအံၤ, တဲသုနီၢ်နီၢ်ကီၢ်ကီၢ်လီၤ, အတကူၣ်ဝဲဘၣ်အံၤ, စူပၠးသုမ့ၢ်အိၣ်လၢထံဝဲခီပၤဝဲအိၣ်လၢထံဝဲလၢပၤမ့ၢ်နီၤ, အဝဲ တမ့ၢ်ဝါနီၤ, စူဘူးဝဲသုတစဲး, အဝဲသ့ၣ်ဖဲးနာ်က့တကူၣ်ဝဲဘၣ်အံၤ, တကူၣ်ဝဲဘၣ်နီၤ, ပာ်တ့ၢ်ဝဲလီၤအံၤ တမ့ၢ်ဝါမ့ၢ်နီၤ, အဝဲမ့ၢ်တၢ်စံၣ်စိၤတဲစိၤဖးဒိၣ်တမံၤ, ဒီး ဖိလံၤလၢအိၣ်တ့ၢ်လၢခံန့ၣ် မၤထွဲမိၢ်ပၢ်ဖုဖုသ့ၣ်တဖၣ် အတၢ်မၤလိာ်ပိာ်လီၤဝဲမ့ၢ်တၢ်ဂ့ၤတဖၣ်ဒိၣ်လီၤနီၤ. ကဲပဟဲလီၤလံနီၤ, လီၤလံလၢထံကျိလၢပဟဲထီၣ်မုၢ်ကအခီၣ်ထံးန့ၣ်, ခဲအံၤဒီးပကလဲၤလီၤလၢထံကျိမ့ၢ်နီၤ, အကဲဝဲပှၤဖဲး ပှၤဖဲးဒီလူၤဒီကွၢ်, တဆီတဆီပှၤဖဲးဒီဘရ့ၣ်လီၤ, ထံကျိပှၤအိၣ်လၢန့ၣ်မ့ၢ် လၢန့ၣ် ဖိသၣ်မံလဲၤလီၤလၢန့ၣ်လံ, အဝဲထံကျိလၢညါကကပျၢၤမ့ၢ်နီၤ, ပဝဲဖဲခုလၢညါကဖဲအံၤ ပဟဲကွၢ်စူၣ်လိာ်တၢ်ဟိဟဲအလီၢ်အီထံ, လၢန့ၣ်မ့ၢ် စူဝဲကကမ့ၢ်နီၤ, လၢပလၢဝၤခီပၤမ့ၢ်ဒိကၠိ, လၢဝၤခီပၤ, လၢဝၤခီတၢ်ပျိ, ဟဲက့ၤအီၤဒီးပှၤလိကီဝံၤလံ အိၣ်လၢပှၤဆိၣ်ခုၣ် ပှၤဆိၣ်ခုၣ်မ့ၢ်နီၤ, လၢတၢ်ဖီလာ်ဖဲအီၤဒီး ပှၤဂုာ်ဃုာ်အိၣ်ဖဲန့ၣ်တကြၢးမ့ၢ်နီၤ, ဖဲန့ၣ် ပလဲၤဒိန့ၢ်အဝဲဒၣ်ဘူးခဲမ့ၢ် ခဲအံၤဒီးပဒိကၠိလီၤမ့ၢ် ပတၢ်မ့ၢ်ပလဲၤခိးဘၣ်လၢတၢ်ဖီလာ်လံနီၤ, တချုးလၢပလဲၤလီၤပဒိဆိမ့ၢ်, လဲၤလီၤမ့ၢ်တုၤလီၤဒိထီၣ်ကဒါကဒီး တကုးဒီးဒိဘၣ်ကဲတုၤနီၤ, ပဟဲတုၤလၢတမ့ၢ်ဝါလူၤလံမ့ၢ်နီၤ, လၢအိၣ်ဖျဲၣ်ဒ့ပီလီၤဖဲတၢ်ဖီခိၣ်ဖဲမ့ၢ်နီၤ, လၢညါကဖဲ လၢကပအိၣ်ဟံၣ်ဖဲတၢ်ပျိခိၣ်ဖဲမ့ၢ် ဖိသၣ်မံတဲဝဲဒၣ်, ဖဲတမ့ၢ်ဝါဃဲန့ၣ်, တမ့ၢ်ဝါလၢဖုလၢဖုပာ်ပနီၣ်ဃာ်လၢညါ, ဖုကလၢ ဖု, ဖိသၣ်မံ, လၢညါန့ၣ် ဒိကလၢ်ဒီဘ့ၣ်တပျီစဲးလီၤလီၤ, ကဲကဲလၢတုၤလီၤလံ, လၢဒ့ကီလီၤအိၣ်ဖဲလီၤလံ, ယဲယၤယဆိဘၣ်ဆၢဆၢမးမး တတီဖဲလီၤ, လံလၢ ဘၣ်ဒိတဝဲဒၣ်ကီၢ်ဖဲဝဲဒၣ် ကီၢ်ဖဲန့ၣ်ဖးတပိလူ, တတီအိၣ်ဖဲဒ့ကီလီၤန့ၣ်, ဖဲအံၤလီၤ, တတီတဒ့ကီလၢညါခံ, အလၢညါန့ၣ် သူလၢပာ်မနီၤဝဲတမ့ၢ်ဝဲဖးဒိၣ်ဖိအိၣ်လံလီၤခဲအံၤ, မ့ၢ်ဝဲဆံးဆံးဒ်တထံၣ်နီတဘျီဘၣ်, နၤလၢဖဲခံဖဲန့ၣ် တၢ်ခိၣ်အံၤမး တမ့ၢ်ဝဲဖးဒိၣ်ဘၣ်တကူၣ်နီတဘျီဘၣ်တဲဝဲဒၣ်, တၢ်မၤဒိၣ်တန့ၢ်က့ဘၣ်, ကြ့င့ဖိယံာ်လီၤ, အခီၣ်ထံးအီၤဒ်အိၣ်လၢတၢ်ဖီလာ်မးနီၤ, လၢတၢ်ပျိခိၣ်တၢ်ပှၤဖဲးဝဲဒၣ်ဒ်သံပူၤမး, တံပူၤလူၤဖဲးဝဲ ပလဲၤသုဝံပံၤ လၢဘျီကျဲဖဲထီၣ်လၢ ဒိၣ်ဘိဘိလၢညါတပျီတၢ်မး ဝါပူၤ ဒ့ဖိတမ့ၢ်ကဟးဒ် နဟးဘၣ်လၢၤဘၣ်ဘျီညါအံၤ နဟးကိးပဒ်နတစံးကျဲလၢၤဘၣ် ဟဲရၣ် တဟးနီတဘျီဒီးဟဲဘၣ်ကၠီ ဟဲရၣ် လၢလၢတရူးတရူးတရူး တရူးသၣ်လံ အထူဆံးလီၤ တရူးတရူးတရူးအံၤ ဇူဘူလီၤနၤကဲ တရူးတရူးသၣ်လံ တရူးသၣ် တရူးဒီးအဒီးနၤဂ့ၤက့ လၢညါကပဖဲးဖဲဘၣ်က့ ပဖဲးဘျီဒီး ပယီၤဟဲလီၤဘျီဒီး ပက့ၤအိၣ်လၢကီၢ်ရဘီထးလၢသဝီပူၤန့ၣ် ပယီၤဟဲဆဲးဖျိကွံာ်ပတပၢၤခံထံ လၢ ဖိသၣ်မ့ၢ်ဝံၤလီၤဝဲလံ တရူးမး ဖိသၣ်မ့ၢ်ဝံၤလီၤဝဲလံ တရူးမးအံၤတရူးဒီး ကဒိးပၠးနၤလၢအသၣ်နီၤ သၣ်ဖဲတကူ သၣ်လၢ ဖီၣ်ဒီးဘဲညါဘဲ သၣ်လၢလၢလီၤ တဟိညါ တၢ်နိၣ်ဖျဲးဒ့ပီၤလီၤန့ၣ် တတီဖဲလီၤ ယဲပၠးနၤတတီနိၣ်ဖျဲးလီၤလီၤ ကွၢ်ဖျါအဒိတၢ်ဂီၤခါ ဒိမ့ၢ်ဘူးကဲ တရူးသၣ်တဖျါဃဲကဘၣ်ဒီး မၤယံၤလီၤက့ဟါ လၢခါ တရူးသၣ်မး ဖျါ ဖျါက့ၤဧါ ဖိ မၤပၠးနၤတရူးသၣ်န့ၣ် တထံၣ်ဘၣ်လၢကအိၣ်ဒၣ်နံၣ် 20 လံနၤန့ၣ် ကဝဲနံၣ် 20 လံ တကးဘၣ်ဟီ ဖိသၣ်တဒ့လီၤတဒ့အံၤ သးဖျါလံဘျီ ဖျါကနၤ အဝဲ တရူးသၣ် ကိးဖဲကကိးဖဲန့ၣ် ပပာ်လၢတၢ်နၢမူမး ပပာ်လၢတၢ်နၢမူလၢဒိၣ်ဒီး ပဖီၣ်ဒီးတၢ်ဟိညါ မ့ၢ်န့ၣ်ခီထိးမံၤ ပညါ အံၤတုၤလၢပဒ့ပီၤလီၤစ့ၢ်စ့ၢ်လီၤ. ပကလဲၤလီၤလၢထံကျိခဲကဒီး ဖဲထီၣ်လၢတၢ်ပျိဖဲ ပကလဲၤလီၤလၢထံကျိအိၣ်ဒီးခုၣ် ပဒိဒီးခုၣ် ပှၤဂုာ်ခုၣ်ယံၤ ပကဒိးဘ့ၣ်ပှၤဂုာ်ခုၣ်လီၤ. ကဲတၢ်ကွံာ်ဒ်ပကမၤဘၣ်စဲးထံဖဲနီၤ တၢ်ဘျုး.